တနံၤအံၤ ယအဲၣ်ဒိးဖးဖျါထီၣ်ဝဲဒၣ်တၢ်ကစီၣ် လၢဘၣ်တၢ်ကွဲးအီၤလၢ KIC ကညီတၢ်ကစီၣ်န့ၣ်လီၤ. ပယီၤသုးအသံစိးလၢအအိၣ်လၢကီၢ်နွဲၣ်သဝီပူၤတဖၣ် လီၢ်ကဝီၤကမျၢၢ်ခူၣ်ထီၣ်ဒီးဂုၤထီၣ်က့ၤဝဲ လါဖ့ၤဘြူၤအါရံၤထီၣ်ဝဲဒၣ် 5 သီ 2023 နံၣ်, လၢ KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၢ်ကီၢ်ရ့ၣ်အပူၤ, ပယီၤသုးအသံအစိးလၢတၢ်ခူၣ်လီၤတံၢ်ဃာ်ဝဲဖဲကီၢ်နွဲၣ်သဝီပူၤတဖၣ်အံၤ, လီၢ်ကဝီၤသဝီဖိခူၣ်ထီၣ်ဒီးဂုၤထီၣ်က့ၤဝဲအဂ့ၢ်န့ၣ် ကီၢ်နွဲၣ်သဝီဖိတဖၣ်စံးဝဲဒၣ်န့ၣ်လီၤ. ဖဲအပူၤကွံာ်လါဒံၣ်စ့ဘၢၣ်အခါ လၢကီၢ်နွဲၣ်သဝီဒီး သဝီလၢအအိၣ်ဘူးဖဲန့ၣ်သ့ၣ်တဖၣ်အပူၤန့ၣ် တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လၢ ကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ် KNLA သုးပာ်ဖှိၣ်ဒီး ပယီၤသုးအဘၢၣ်စၢၤအံၤဒီး ပယီၤသုးလၢအသံတ့ၢ်ဝဲဖဲတၢ်ဒုးအဘျီဝဲန့ၣ် အပူၤတဖၣ်အံၤ, လီၢ်ကဝီၤသဝီဖိခူၣ်ထီၣ်က့ၤအသံစိး ဂုၤထီၣ်က့ၤဝဲအဂ့ၢ်န့ၣ် ကီၢ်နွဲၣ်သဝီဖိတဂၤစံးဝဲဒၣ်ဒ်အံၤန့ၣ်လီၤ. လၢသဝီခၢၣ်သးန့ၣ် ပထံၣ်ပှၤသံစိးအိၣ်ဝဲယဲၢ်စိးညါ, ပယီၤသုးအစိးပာ်သၢစိး, ဒီးလၢအဂၤခံဂၤခီန့ၣ် အဆ့ကၤန့ၣ်တမ့ၢ်သုးကူသုးကၤဘၣ်အဃိ ပတသ့ၣ်ညါဘၣ်. ပှၤသံစိးအကျါန့ၣ် ပမ့ၢ်ကွၢ်လၢအဖံဘၣ်ခိၣ်တၢ်ပနီၣ်န့ၣ် ပာ်ဃုာ်ဝဲသုးစကီၤဖိဒီးသုးစကီၤမ့ၢ်နီၤ, အဂ့ၢ်န့ၣ်စံးဘၣ်ဝဲဒၣ် KIC ကညီအတၢ်ကစီၣ်န့ၣ်လီၤ. စးထီၣ်လၢသုးခိၣ်ကီၢ်ဆၢ BGF နုာ်လီၤအိၣ်ဝဲဒၣ်လၢကီၢ်နွဲၣ်သဝီပူၤဝံၤအလီၢ်ခံ, လီၢ်ကဝီၤကမျၢၢ်ဟဲက့ၤအိၣ်လၢသဝီပူၤအိၣ်ဝဲဘၣ်ဆၣ်, တကီၢ်ခါခဲအံၤ ကက့ၤအိၣ်လၢလီၤတံၢ်လီၤဆဲးအဂီၢ် တညီဒံးဘၣ်ဒီး က့ၤအိၣ်ဝဲတဘူၣ်ဒံးဘၣ်အဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲဒၣ်န့ၣ်လီၤ. ခဲအံၤဒုးက့ၤအိၣ်တဘၣ်ဂီၢ်ဒံးဘၣ်, ကဘၣ်အိၣ်ခိးကွၢ်နၢ်ကွၢ်ဒံးလီၤ. ဒ်သိးသဝီကဂ့ၤထီၣ်ကဒါက့ၤအဂီၢ်န့ၣ် ပကဘၣ်မၤဂ့ၤမၤဝါတၢ်ဒံးမ့ၢ်နီၤ, မ့ၢ်က့ၤအိၣ်ဘူၣ်ဧါတဘူၣ်ဧါမး တသ့ၣ်ညါဒံးဘၣ်. ပှၤသံစိးအိၣ်လၢသဝီပူၤဒ်အံၤ တကြၢးဘၣ်အဃိ, သဝီပှၤဘၣ်မူဘၣ်ဒါ ကဘၣ်က့ၤမၤစှၤဝဲလီၤအဂ့ၢ်န့ၣ် လီၢ်ကဝီၤကမျၢၢ်တဂၤဃီဝဲန့ၣ် စံးအါထီၣ်ဝဲဒၣ်န့ၣ်လီၤ. ပယီၤသုးလၢအသံစိးလၢအအိၣ်တ့ၢ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢအဘၣ်ဒိဘၣ်ထံး သံတ့ၢ်ဝဲဖဲအပူၤကွံာ် တၢ်ဒုးဆူၣ်ထီၣ်အခါလီၤအဂ့ၢ်န့ၣ် ပှၤလၢအဘူၣ်ဒီးတၢ်ပၢၢ်ဆၢသုးကရူၢ်တဂၤ စံးဝဲဒၣ်ဒ်အံၤန့ၣ်လီၤ. ပယီၤသုးအပှၤသံယဲၢ်ဂၤတကးဘၣ်, ပှၤသံစိးလၢတၢ်ခူၣ်လီၤဝဲဖဲသဝီပူၤယဲၢ်ဂၤအံၤ ကဘၣ်မ့ၢ်အဝဲသ့ၣ်က့ၤစိာ်ဝဲတချုးလၢၤဘၣ်အဃိ ခူၣ်လီၤဝဲဒၣ်ဖဲသဝီပူၤအံၤလီၤ. တၢ်ဒုးကဲထီၣ်အခါန့ၣ် ပယီၤသုးသံဝဲအိၣ်အါမးန့ၣ် အါန့ၢ်ဒံးအဝဲအံၤဒ်ညါန့ၣ်အဂ့ၢ်န့ၣ် ပှၤလၢအဘူၣ်ဒီးတၢ်ပၢၢ်ဆၢကရူၢ်တဂၤစံးဝဲဒၣ်န့ၣ်လီၤ. ဖဲအပူၤကွံာ်လါဒံၣ်စ့ဘၢၣ် 16 သီအနံၤန့ၣ် တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် လၢပယီၤသုးဒီး KNLA အသုးပာ်ဖှိၣ်အဘၢၣ်စၢၤဒီး ခီဖျိလၢပယီၤသုးသံဘၣ်ဒိဘၣ်ထံးအိၣ်ဝဲအါဝဲအဃိ အဝဲသ့ၣ်ခူၣ်လီၤပာ်အိၣ်တ့ၢ်ဝဲဒၣ်လၢပှၤသံစိးတဖၣ်ဒ်န့ၣ်အဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲဒၣ်န့ၣ်လီၤ. တၢ်ဒုးကဲထီၣ်ဘျီဝဲန့ၣ်အခါ ကီၢ်နွဲၣ်အလီၢ်ကဝီၤကမျၢၢ်လၢအကထိ ဘၣ်ဃ့ၢ်ထီၣ်ဝဲဒီး တုၤလၢခဲအံၤ က့ၤအိၣ်လၢအသဝီပူၤတဘူၣ်ဒံးဘၣ်ဒၣ်လဲာ် ဘၣ်လဲၤစံၣ်အိၣ်ဝဲဒၣ်လၢသဝီအဂၤအဖၢမုၢ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ဘျုးလၢသုကနၣ်ဘၣ်ဝဲဒၣ်တၢ်ကစီၣ်ဖုၣ်ကိာ်လၢတနံၤအံၤန့ၣ်လီၤ. အိၣ်လၢပိာ်မုၣ်တနီၤ, အိၣ်လၢပိာ်မုၣ်နီၤ.